ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးမ့ၢ်နီၤ, တဟါညါဒီး ပထံၣ်လိာ်ကဒီးသးလၢတၢ်ကစီၣ်ဒီးလံနီၤ, အိၣ်ဆူၣ်အိၣ်ချ့ကိးဂၤဒဲးနီၤ. ဒီးတနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး ကမ့ၢ်ဝဲတၢ်ဂ့ၢ်ကအိၣ်ဝဲဒၣ်သၢပတီၢ်နီၤ. တၢတပတီၢ်ဒီးပသ့ၣ်ညါလၢအမ့ၢ်ဝဲဒၣ် တၢတခါန့ၣ် သုးမီၤစိရိၤမှီၣ်ဘံၣ်သုးတးနီၤ, လၢအမ့ၢ်ဝဲဒၣ်သုးမီၤစိရိၤမှီၣ်ဘံၣ်သုးတးကဘီယူၤ အဝဲတၢ်ဂဲၤလိနီၤ, ခီပညီလၢပှၤနီၣ်လိဝဲကဘီယူၤပျီဖဲန့ၣ် သုးမီၤစိရိၤအကဘီယူၤ helicopter လီၤတဲာ်ဝဲတဘ့ၣ် ဒီးပသ့ၣ်ညါဝဲဒၣ်လၢ အပှၤသံအကျါန့ၣ် ပၣ်ဃုာ်ဝဲဒၣ်သုးခိၣ်ဒိၣ်စိတဂၤ, ဒီးပှၤသံခံဂၤဘၣ်ဒိဝဲခံဂၤအဂ့ၢ်တခါမ့ၢ်နီၤ. ဒီးတၢ်ကစီၣ်ခံဂၤတခါန့ၣ် ကဘၣ်ထွဲဘၣ်ဃးဝဲဒၣ်လၢတလါအတီၢ်ပူၤဖဲလါယူၤလံ ဒီတလါအတီၢ်ပူၤန့ၣ် 2024 န့ၣ် သုးက့ယဲၢ်တၢ်ဒုးကစီၣ်န့ၣ် လၢ KNU တကပၤပာ်ဖျါဝဲဒၣ်ဒ်လဲၣ်န့ၣ် ကတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤမ့ၢ်နီၤ. ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ကမ့ၢ်ဝဲဒၣ်လၢ ကညီပှၤဒူပှၤဃိၤမုၢ်နံၤ ပသ့ၣ်ညါဝဲလၢအမ့ၢ်ဝဲကညီမၤထူရၤမုၢ်နံၤအံၤန့ၣ် ပှဲၤထီၣ်ဝဲဒၣ် 74 ဝီတဘီ ခီပညီန့ၣ် အဝဲဒၣ် ဘၣ်တၢ်ကွဲးလံာ်ဟ့ၣ်ယုၢ်ဆူ အဝဲဒၣ်ပတဲ KWO ကညီပိာ်မုၣ်ကရၢလီၢ်ခၢၣ်သးထုးထီၣ်ပာ်ဖျါဝဲဒၣ်လံာ်ဟ့ၣ်ယုၢ်န့ၣ်လီၤ. Okay, ပကလဲၤဆိဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတပတီၢ်ဒ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ. အဝဲဒၣ်ဝ့ၢ်တကူၣ်ကီၢ်ခီလၢပသ့ၣ်ညါဝဲဒၣ်မ့ၢ်နီၤ, အဝဲ ရန်ကုန်တိုင်း မ့ၢ်နီၤ, ဝ့ၢ်တကူၣ်ကီၢ်ခီလၢအမ့ၢ်ဝဲဒၣ် မှီၣ်ဘံၣ်အကီၢ်ဆၣ်ဖဲန့ၣ်န့ၣ် သုးမီၤစိရိၤကဘီယူၤလီၤတဲာ်ခီဖျိ အစဲးဟးဂီၤအဃိ ပှၤလၢအပၣ်လၢကဘီယူၤပူၤ သံဝဲဒၣ်ခံဂၤဒီးဘၣ်ဒိဝဲခံဂၤ သုးမီၤစိရိၤစုဒုၣ်စုတီၤဖီလာ် မြဝတီ တၢ်ကစီၣ်ဝဲၤကျိၤပာ်ဖျါထီၣ်ဝဲဒၣ်ဖဲလါအီကူး ထီၣ်ဝဲဒၣ် 3 သီ 2024 အနံၤန့ၣ်လီၤ. တၢ်ကဲထီၣ်သးအီၤန့ၣ်န့ၣ် မုၢ်နံၤမုၢ်သီန့ၣ် မ့ၢ်ဝဲဒၣ်ဖဲလါအီကူး 2 သီ 2024 န့ၣ် ဂီၤခီအဆၢကတီၢ် ဖဲမှီၣ်ဘံၣ်သုးမီၤစိရိၤသုးကရၢ တၢ်ကၠီၤလိဝဲဒၣ်မ့ၢ်နီၤ, ခီပညီတၢ်ကၠီၤလိသး အဝဲတၢ်ကၠီၤလိသးဘၣ်ဃးဒီးကဘီယူၤ အဝဲပှၤနီၣ်လိဝဲကဘီယူၤ တၢ်နီၣ်လိကဘီယူၤအဆၢကတီၢ်အခါ ခီဖျိကဘီယူၤ helicopter နီၤ အစဲးဟးဂီၤအဃိ လီၤတဲာ်ဝဲဒၣ်လၢဟီၣ်ခိၣ်ဖျၢၣ်အလိၤန့ၣ်လီၤ. ဘၣ်ဆၣ်သုးမီၤစိရိၤတကပၤန့ၣ် ပာ်ဖျါဝဲဒၣ်လၢဟီၣ်ခိၣ် ပာ်ဖျါဝဲဒၣ်လၢပှၤသံခံဂၤဒီးပှၤဘၣ်ဒိခံဂၤန့ၣ် လီၢ်လၤမူဒါဒုတပာ်ဖျါဝဲဒီးအမံၤအသၣ်ဘၣ်. ဘၣ်ဆၣ်သနာ်က့ လၢတၢ်ကစီၣ်အဂၤသ့ၣ်တဖၣ်ဒီး မံစမးအတၢ်ကစီၣ်တခီ ဃိထံၣ်လီၤတံၢ်က့ၤတၢ်ဂ့ၢ်ဝဲအံၤဒီး တၢ်ကစီၣ်ဒီးတၢ်သ့ၣ်ညါဘၣ်က့ၤဝဲဒၣ်လၢ ပှၤလၢအသံခံဂၤန့ၣ် ပၣ်ဃုာ်ဝဲဒီးသုးမီၤစိရိၤကလံၤထံး ကလံၤထံး ကလံၤသုးဒုးယၤ ရဲၣ်ကျဲၤဝဲၤလီၢ်ခိၣ်သ့ၣ် ခီပညီ ရဲၣ်ကျဲၤဝဲၤလီၢ်ခိၣ်သ့ၣ် လၢအမ့ၢ်ဝဲဒၣ် ဝဲၤလီၢ်ခိၣ်လၢသ့ၣ်ညါလၢ ဗိုလ်မှူးချုပ် စွန်းတေလ ဒီးအပှၤနီၣ်ကဘီယူၤသဃဲးတဂၤ ခီပညီတၢ်လၢကဘီယူၤန့ၣ် တွဲဖက်လေယာဉ်မှူး မ့ၢ်နီၤ, ခီပညီပှၤနီၣ်ကဘီယူၤန့ၣ် နီၣ်ခံဂၤခံဂၤဒ်မ့ၢ်နီၤ, ခီပညီန့ၣ် အဝဲဒၣ် ပှၤနီၣ်ကဘီယူၤသဃဲးတဂၤ ဒီးမ့မ့ၢ်ပှၤနီၣ်ကဘီယူၤဖိအပိာ်မုၣ်တဂၤဒီးပှၤကွၢ်ဘၣ်ဃးဝဲစဲးဖီကဟၣ်နီၤ, ခီပညီဖဲန့ၣ်နီၣ်ကဘီယူၤခါန့ၣ် ကဘီယူၤန့ၣ် ကအိၣ်တဂၤလၢမူဒါဒ်န့ၣ်မ့ၢ်နီၤ, လၢပှၤ control ဘၣ်ဃးဝဲဒၣ်လၢအဝဲဒၣ်ပှၤကွၢ်စဲးဖီကဟၣ်မူဒါတဂၤဟီဒ်န့ၣ် ဘၣ်ဒိဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. ခီဖျိကဘီယူၤတၢ်လီၤတဲာ်ဘျီဝဲအံၤ ပှၤလၢအသံလၢအမ့ၢ်ဝဲ ဗိုလ်ချုပ် စွန်းတေလ တဂၤအံၤန့ၣ် မ့ၢ်ပှၤတဂၤလၢဘၣ်ဃးဝဲဒီးဒုးယၤရဲၣ်ကျဲၤ လၢကဘီယူၤတၢ်ဟူးတၢ်ဂဲၤလၢဒုးယၤဟီၣ်ကဝီၤဝးဝးလၢကီၢ်ပူၤန့ၣ် မ့ၢ်ပှၤတဂၤလၢအဟံးမူဒါ လၢသုးရဲၣ်သုး လၢဟံးမူဒါဒီး သုးကျဲၤရဲၣ်ကျဲၤဝဲဒၣ်န့ၣ်လီၤ. ဘၣ်ဃးလၢဒုးယၤတကပၤန့ၣ် မ့ၢ်ပှၤလၢမံၤဒိၣ်စ့ၢ်ကီးမ့ၢ်နီၤ, လၢကဘီယူၤကျါဟးတၢလီၤဖိလၢသဝီပူၤဒ်န့ၣ်မ့ၢ်နီၤ. မ့ၢ်ပှၤတဂၤလၢအဘၣ်တၢ်ကဲဘျုးကဲဖှိၣ်လၢသုးမီၤစိရိၤဒီတဖုအဂီၢ် ပှၤကါဒိၣ်တဂၤစ့ၢ်ကီးလီၤ. စးထီၣ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤ ဖဲအဝဲလါ February အဝဲဒၣ် 2021 အဆၢကတီၢ်အံၤ တုၤခဲအံၤန့ၣ် သုးမီၤစိရိၤကဘီယူၤလီၤတဲာ်ဝဲဒၣ်လၢ အစဲးဟးဂီၤမ့ၢ်ဂ့ၤ, ပှၤတၢ်ပၢၢ်ဆၢခးလီၤတဲာ်ဝဲဒၣ်မ့ၢ်ဂ့ၤန့ၣ် ထီၣ်ဘးဝဲဒၣ် 13 ဘ့ၣ်လံ. ဒီးပၣ်ဃုာ်ဝဲဒၣ်ဒီးခဲအံၤတဘျီ မှီၣ်ဘံၣ်ကဘီယူၤဟးဂီၤတၢ်လီၤတဲာ်န့ၣ် ခဲလၢာ်ခဲဆ့န့ၣ် 14 ဘ့ၣ်န့ၣ်လီၤ. ဒီးလၢ ခီပညီ လၢမ့ၢ်တၢ်ဟးတၢလီၤမ့ၢ်ပိၢ်အါတလၢ တၢ်လီၢ်အါတူၢ်အါတီၤလၢ ကလုာ်ဒူၣ်ဖိဟီၣ်ကဝီၤဒီးနီၤ ပှၤဆၢဂ့ၤဆၢဝါအါတလၢဒီး ကကဲထီၣ်အသးဒ်န့ၣ်မ့ၢ်နီၤ. အဃိတၢ်န့ၣ် အဝဲန့ၣ်ပသ့ၣ်ညါဘၣ်ဝဲဒၣ်လၢ အဝဲသ့ၣ်ကဘီယူၤဒီးကစၢ်လီၤတဲာ်ဝဲအဃိန့ၣ် သံဝဲဒၣ်ခံဂၤ ဘၣ်ဒိဝဲဒၣ်ခံဂၤအဂ့ၢ်အကျိၤ တၢ်ဂ့ၢ်တၢ်ကျိၤတခါန့ၣ်လီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါအီၤဒ်န့ၣ် အဝဲမဟါဒ်ပပာ်ဖျါအသိးနီၤ သနာ်က့လၢ KNU တပၤန့ၣ် ကွဲးဝဲဒၣ်ဒ်အံၤမ့ၢ်နီၤ. အဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဝဲၤလီၢ်ခိၣ်သ့ၣ်နီၤ လၢအမ့ၢ်ဝဲဒၣ် KNU KNLA သုးက့နီၣ်ဂံၢ် 5 တလါအတီၢ်ပူၤတၢ်ဒုးကစီၣ်ဖဲလါယူၤလံအတီၢ်ပူၤမ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU မုၢ်တြီၢ်ကီၢ်ရ့ၣ် KNLA သုးက့နီၣ်ဂံၢ် 5 တၢ်ပၢဟီၣ်ကဝီၤ စးထီၣ်ဝဲဒၣ်ဖဲလါယူၤလံ 1 သီတုၤဝဲလၢ 31 သီ 2024 တၢ်ဒုးကဲထီၣ်အကတီၢ်န့ၣ် သုးမီၤစိရိၤတကပၤန့ၣ် သံဝဲဒၣ် 52 ဂၤ ဘၣ်ဒိဝဲဒၣ် 12 ဂၤအဂ့ၢ် KNU လီၢ်ခၢၣ်သးတကပၤပာ်ဖျါထီၣ်ဝဲဒၣ်န့ၣ်လီၤ. မုၢ်တြီၢ်ကီၢ်ရ့ၣ်အပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး တၢ်ပၢၢ်ဆၢသုးပာ်ဖှိၣ်တဖၣ် ဒီးသုးမီၤစိရိၤအဘၢၣ်စၢၤ တၢ်ဒုးကဲထီၣ်ဝဲဒၣ်ခဲလၢာ်ခဲဆ့ ကဲထီၣ်တ့ၢ်ဝဲဒၣ် 101 ဘျီ ဖ ဖဲလါယူၤလံ 2024 အတီၢ်ပူၤလီၤ. တလါအတီၢ်ပူၤ တၢ်ဒုးကတီၢ် သုးမီၤစိရိၤကပၤသံဝဲ 52 ဂၤဒီးဘၣ်ဒိဝဲတဂၤ, သုးမီၤစိရိၤ တၢ်သူၣ်ထီၣ်ဘှီထီၣ်စ့ၢ်ကီးဟးဂီၤဝဲခံဖျၢၣ် တကးဒံးဘၣ်အမဲာ်ညါသုးမီၤစိရိၤကသ့ၣ်သံဝဲဒၣ်ခံဒုန့ၣ်လီၤ. KNU စံးဝဲလီၤ. တၢ်ဒုးကတီၢ် KNLA ဒီးတၢ်ပၢၢ်ဆၢသုးပာ်ဖှိၣ်တကပၤ တၢ်သံတၢ်ဘၣ်ဒိတအိၣ်နီတဂၤဘၣ်အဂ့ၢ်န့ၣ် KNU စံးဝဲလီၤ. ဆၢကတီၢ်ခဲအံၤ တၢ်ဒုးကတီၢ်အဃိ သုးမီၤစိရိၤတကပၤဟဲဆှၢန့ၢ်အဝဲသ့ၣ်အသကိးတၢ်အီၣ်တၢ်အီလၢကဘီယူၤမ့ၢ်ဂ့ၤ, ကဘီယူၤ helicopter ဟဲပာ်လီၤမ့ၢ်တၢလီၤဝဲဒၣ်လၢ အဝဲဒၣ်ကလံၤကသဒၢမုၢ်မ့ၢ်ဂ့ၤ ခီပညီန့ၣ် လံာ်ထံမ့ၢ်နီၤ မ့ၢ်ဂ့ၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်ညီနုၢ်အသိးသုးမီၤစိရိၤသ့ၣ်တဖၣ်ဟဲခးလီၤတၢ်လၢကဘီယူၤ ဟဲတၢလီၤတၢ်ဒီးမ့ၣ်ပိၢ် လၢကမျၢၢ်တၢ်ဖံးအီၣ်မၤအီၣ်တၢ်အိၣ်တၢ်ဆိးအလီၢ်ဒူသဝီတၢ်လီၢ်တၢ်ကျဲသ့ၣ်တဖၣ် ထီဘိတဘိယူၢ်ဃီန့ၣ် KNU ပာ်ဖျါထီၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. ဒ်လဲၣ်ဒ်လဲၣ်ဂ့ၤဒုး ဒီပုၢ်ဒီဝဲၢ်အဂၤသုတယာ်ဘၣ်လီၤဝဲနီၤ, တၢ် ပမ့ၢ်ဖးလၢပယီၤတၢ်ကစီၣ်န့ၣ် ပယီၤတတဲလၢပှၤသံဘၣ်နီၤ, ပမ့ၢ်ဖးလၢအဝဲသ့ၣ်ဒီးသ့ၣ်တဲသံအီၤသနာ်က့ဒီးပှၤလၢတူၢ်ဘၣ်တၢ်ဒီး အဝဲဒ်ဖးဖျါလၢမဟါကတဘျီအသိးလီၤမ့ၢ်နီၤ, တၢ်လၢနဒုးလိာ်သးဒုးတၢ် တမ့ၢ်လၢ အဝဲဒၣ်နကၠီၤသ့ၣ်ကုၤတဂၤ ကၠီၤကျိတဂၤတမ့ၢ်နီၤ, နၤခးယၤခးဒုးတသံဝဲတသ့ဘၣ်မ့ၢ်နီၤ, တၢ်သံတၢ်ပှၢ်န့ၣ်အိၣ်လီၤသနာ်က့ဒီး ဒ်တၢ်ကစီၣ်အသိးဒီး တၢ်အဝဲလၢ သုးမုၢ်သံၣ်ဘိတဖၣ်သူၣ်ဆံးကသးဆံးအဃိဒီးပာ်ဖျါဘၣ်ကအိၣ်မ့ၢ်ဒ်န့ၣ်မ့ၢ်နီၤ, အဝဲန့ၣ်ဒီးဒ်တၢ်ကစီၣ်တၢ်ပာ်ဖျါအသိးဒီး တဲပၠးက့ၤဒီပုၢ်ဒီဝဲၢ်လီၤမ့ၢ်နီၤ, အဃိဒီပုၢ်ဒီဝဲၢ်အဂၤဒုး နၢ်ပၢၢ်ဝဲသ့လီၤ တၢ်ဂ့ၢ်သ့ၣ်တဖၣ်အံၤ ဒီးအဝဲပဲာ်ထံနီၤဖးအံၤဝဲဘၣ်လီၤမ့ၢ်နီၤ. အဃိတၢ်န့ၣ်အီၤဒုးန့ၣ် ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံကတၢၢ်တခါ ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်ကညီတၢ်ပၢၢ်ဆၢ ကညီအတၢ်ပၢၢ်ဆၢ မ့ၢ်လၢ sorry ကညီမၤထူရၤမုၢ်နံၤ လၢအမ့ၢ်ပှၤဒူပှၤဃိၤလၢအဟ့ၣ်လီၤသးမ့ၢ်နီၤ. ဒီးလီၢ်ခၢၣ်သးကညီပိာ်မုၣ်ကရၢ အလံာ်ဟ့ၣ်ယုၢ်ဆူ အလံာ်ဆၢဂ့ၤဆၢဝါဆူကညီဖိခဲလၢာ် ဖဲတၢ်မၤလၤကပီၤကညီမၤထူရၤမုၢ်နံၤဆၢက့ၤအလီၢ်ပှဲၤထီၣ်ဝဲဒၣ် 74 ဝီတဝီ လါခူးထီၣ်ဝဲဒၣ် 8 သီ 2763 နံၣ် ကညီနံၣ် ဒီးမ့မ့ၢ်လၢ ကီးလီၤအဝဲခရံာ်နံၣ်ကလီၤဝါလါန့ၣ် လါအီကူး 12 သီ 2024 အနံၤခဲကနံၣ် ကတုၤဃီၤဝဲနံၤဆၢဂ့ၤမ့ၢ်နီၤ. သနာ်က့တနံၤညါဒီး မ့ၢ်ဝဲဒၣ်လါအီကူးထီၣ် 3 သီဒီး မ့ၢ်ဝဲလံာ်ဆၢဂ့ၤဆၢဝါဆိဘၣ်ကဲမ့ၢ်နီၤ. အဝဲန့ၣ် အဝဲ logo အီၤဒ်န့ၣ် ဒ်ပသ့ၣ်ညါအသိးလီၤ. ကညီပိာ်မုၣ်ကရၢ အိၣ်ဝဲလီၢ်ခိၣ်သ့ၣ် KWO Karen Women Organization Center မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ်မ့ၢ်ဒ်အံၤ, ဆူကညီကလုာ်ခိၣ်နၢ်သိၣ်ဒူမုၣ်ခွါ ဒီးထံဖိကီၢ်ဖိကမျၢၢ်ခဲလၢာ်, တနံၤအံၤမ့ၢ်ဝဲမုၢ်နံၤလုၢ်ဒိၣ်ပှ့ၤဒိၣ်တနံၤလၢ ပဝဲကညီဖိကိးဂၤဒဲးအဂီၢ် ခီဖျိလၢပမၤတၢ်သ့ၣ်နီၣ်ထီၣ်က့ၤ ကညီမၤထူရၤတဖၣ်လၢအအိၣ်ပှဲၤဒီးတၢ်သူၣ်ဒူသးဒူ တူၢ်ဆါခီၣ်ဆါအသးဒီး ဟ့ၣ်လီၤက့ၤအသးလၢအပှၤကလုာ် ကထူၣ်ဖျဲးထီၣ်ကွံာ်လၢတၢ်ဆီၣ်တံၢ်မၤနၢၤ အိၣ်ဒီးတၢ်တုၤသိးထဲသိး အိၣ်ဒီးနီၢ်ကစၢ်တၢ်စံၣ်ညီၣ်ပၢလီၤသးခွဲးယာ် အလၢအပှဲၤဒီး ကအိၣ်မူဘၣ်ပှဲၤဒီးသူသ့ၣ်အလၤကပီၤဒ်ပှၤတကလုာ်လၢတၢ်သ့ၣ်ညါပာ်ပနီၣ် ပှၤလၢဟီၣ်ခိၣ်တဘ့ၣ်အံၤအဖီခိၣ်အဂီၢ်အဃိန့ၣ်လီၤ. ကညီမၤထူရၤတဖၣ်အံၤ ပၣ်ဃုာ်ဒီးသုးခိၣ်သုးနၢ် ပဒိၣ်ပပှၢ် သုးမုၢ်သံၣ်ဘိဒီးကမျၢၢ်တဖၣ်လၢအဘၣ်ဟ့ၣ်လီၤကွံာ် အသးသမူလၢအပှၤကလုာ်တၢ်ထူၣ်ဖျဲးတၢ်သဘျ့အဂီၢ် ခီဖျိအဝဲသ့ၣ်နာ်ဒီးမၤဝဲဒူဒူအဃိ ပဝဲကိးဂၤ ပကြၢးပာ်လုၢ် ပကြၢးပာ်လၤပာ်ကပီၤအီၤဒီး မၤန့ၢ် ပကြၢးပာ်လၤပာ်ကပီၤအီၤဒိၣ်မးန့ၣ်လီၤ. ပပှၤကလုာ်အါဂၤမ့ၢ်ကဲထီၣ်မၤထူရၤဘၣ်ဆၣ် ပတဒိးန့ၢ်ဘၣ်က့ၤတၢ်သဘျ့ တၢ်တုၤသိးထဲသိး နီၢ်ကစၢ်တၢ်စံၣ်ညီၣ်ပၢလီၤသးအလၢအပှဲၤဒံးဘၣ်. မူဒါအိၣ်ဝဲဒၣ်လၢ နၤယၤပဝဲကိးဂၤ ပမ့ၢ်အဲၣ်ပမၤထူရၤဒီး ပကဘၣ်ဟံးထီၣ်ဖီၣ်ထီၣ် စံၣ်စိၤနုာ်မူဒါလၢအဝဲသ့ၣ်ပာ်လီၤတဲာ်တ့ၢ်န့ၢ်ပှၤဒီး မၤလၢပှဲၤက့ၤအဝဲသ့ၣ်အတၢ်မိၣ်န့ၢ်သးလီ ပပှၤကလုာ်တၢ်မိၣ်န့ၢ်သးလီသ့ၣ်တဖၣ်န့ၣ်လီၤ. မ့တမ့ၢ်လၢပအိၣ်ဒီးပမၤထူရၤတဖၣ်ဘၣ်ဒီး ပကညီဖိအံၤ ပတအိၣ်မူဘၣ်တုၤမုၢ်မဆါတနံၤအံၤဘၣ်ဒီး ပပှၤကလုာ်တဖၣ်ကလီၤမၢ်ဒီးတၢ်တသ့ၣ်ညါဒၣ်လဲာ်ပပှၤဘၣ်န့ၣ်လီၤ. လၢတၢ်န့ၣ်အဃိ အလီၢ်အိၣ်လၢသပှၢ်ကတၢၢ်လၢပကဘၣ်ပာ်ဒိၣ် ပာ်လၤပာ်ကပီၤဘၣ်အဝဲသ့ၣ်ဖဲလၢအဝဲသ့ၣ်မ့ၢ်တအိၣ်မူလၢၤဒၣ်လဲာ် လၢပသိးပကျါဘၣ်န့ၣ်လီၤ. မၤထူရၤအါဂၤ, မၤထူရၤအါဂၤမ့ၢ်ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့ တၢ်ထူးတၢ်တီၤ လီၢ်လၤဒီး လီၢ်လၤဒိၣ်ထီဒီး အဝဲသ့ၣ်မ့ၢ်ကွၢ်ထဲအကစၢ်အဘျုးဒီး အိၣ်မူဒၣ်တၢ်သ့ဘၣ်ဆၣ် ခီဖျိလၢ အဝဲသ့ၣ်တၢ်အဲၣ်ဘၣ်အထံအကီၢ်အပှၤကလုာ်အသးဒီး ဟူးဂဲၤတူၢ်ဆါအသးတုၤလၢ ဘၣ်လုၢ်ထီၣ်ကွံာ်အသးသမူန့ၣ်လီၤ. အလီၢ်အိၣ်သပှၢ်ကတၢၢ်လၢပကဘၣ်ပာ်လုၢ်ပာ်ပှ့ၤအဝဲသ့ၣ်အတၢ်အဲၣ်သ့ၣ်တဖၣ်န့ၣ်လီၤ. ပသးအိၣ်ဒုးသ့ၣ်နီၣ်ထီၣ်လီၤဆီဒၣ်တၢ် မၤထူရၤဟံၣ်ဖိဃီဖိလၢအိၣ်မူလီၤတဲာ်တ့ၢ်လၢပသိးပကျါတဖၣ် လၢပပာ်လုၢ်ပာ်ပှ့ၤဘၣ်သုဒီး ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီးသုလၢ သုကပာ်ကဖၢလၢသုသးလၢ သုအိၣ်ဒီးမၤထူရၤလၢသုဟံၣ်ဖိဃီဖိအပူၤန့ၣ်လီၤ. အါန့ၢ်အန့ၣ် ပဝဲလၢအိၣ်မူဒံးတဖၣ် ပအၢၣ်လီၤစ့ၢ်ကီးပသးလၢ ပကအံးထွဲကွၢ်ထွဲသကိးမၤထူရၤဟံၣ်ဖိဃီဖိတဖၣ်န့ၣ် ပဝဲကိးဂၤဒဲးပမူပဒါန့ၣ်လီၤ. ပကဘၣ်ကွၢ်မူကွၢ်ဂဲၤလိာ်ပသးဒီး မၤစၢၤလိာ်ပသးဒ် ပှၤသးပှၢ်လၢပျၢၤမၤလိတ့ၢ်ပှၤအသိးန့ၣ်လီၤ. ဒ်န့ၣ်အသိး ဖဲပအိၣ်တပူၤလၢ်လၢ် ပမၤတၢ်သ့ၣ်နီၣ်ထီၣ်က့ၤကညီမၤထူရၤတဖၣ် သ့ဝဲဖဲမုၢ်နံၤအံၤဒီး မၤပှၤကလုာ်တၢ်သ့ၣ် မၤပှၤကလုာ်တၢ်မၤသ့ဒီး မၤစၢၤက့ၤမၤထူရၤဟံၣ်ဖိဃီဖိတဖၣ်သ့ဝဲန့ၣ်လီၤ. ပအိၣ်လၢထံထၣ် ပအိၣ်လၢထံခံ ပအိၣ်န့ၢ်လိာ်သး ပအိၣ်န့ၢ်လိာ်သး ဟုသးမ့ၢ်စွံ ဟုသးမ့ၢ်စွံ သ့ဝဲဒီး ပသးမ့ၢ်အိၣ်ပပှၤကလုာ် ဒီးအဲၣ်ပမၤထူရၤန့ၣ် ပမၤစၢၤလိာ်ပသးသ့ဝဲလီၤ. ဆၢဂ့ၤဆၢဂ့ၤဘၣ်မၤထူရၤဒူၣ်ဖိထၢဖိလၢ သုမ့ၢ်ပှၤဘၣ်ကွၢ်ဆၢၣ်မဲာ်ဒီး တၢ်လီၢ်ဖဲလီၤဃိတဖၣ်ဘၣ်ဆၣ် မ်သုကဒိးန့ၢ်ဘၣ်က့ၤတၢ်သူၣ်မံသးမုာ်ဒီး မ်တၢ်ထံၣ်တၢ်တီကစၢ် ကဆိၣ်ဂ့ၤဆိၣ်ဝါသုဒီး မၤလၢမၤပှဲၤန့ၢ် ကယဲၢ်မ့ၢ်သုတၢ်မိၣ်န့ၢ်သးလီသ့ၣ်တဖၣ်ခဲလၢာ်န့ၣ်တက့ၢ်. ပဆၢဂ့ၤဆၢဝါဘၣ်က့ၤပပှၤကလုာ်ကညီဖိခဲလၢာ် မ်သုကပူၤဖျဲး ဒီးတၢ်ဆီၣ်တံၢ်မၤနၢၤ အကလုာ်ကလုာ် ဒီးမ်သုကဒိးန့ၢ်ဘၣ်က့ၤတၢ်မုာ်တၢ်ခုၣ်အမ့ၢ်အတီလၢအဆိအချ့တက့ၢ်. မ်မၤထူရၤအသးသဟီၣ်ဒီးအတၢ်တူၢ်ခိၣ်ပာ်သး ကလီၤဘၣ်လၢပလိၤ, ဒီးမ်ပဝဲကိးဂၤ ကအိၣ်မူမၤထွဲမၤထူရၤအတၢ်မုၢ်လၢ် တုၤပဒိးန့ၢ်က့ၤတၢ်သဘျ့န့ၣ်တက့ၢ်. မ်ပကဟ့ၣ်ဆၢက့ၤပမၤထူရၤတဖၣ်ဒီး ပာ်လုၢ်ပာ်ပှ့ၤပပာ်လၤကပီၤခီဖျိ ပတၢ်အၢၣ်လီၤပသးလၢပကမၤဂ့ၤကတၢၢ်လၢကဟံးထီၣ်ဖီၣ်ထီၣ်က့ၤမူဒါ လၢအဝဲသ့ၣ်ပာ်လီၤတဲာ်တ့ၢ်အီၤတက့ၢ်န့ၣ် မ့ၢ်မၤထူရၤလၢအဟ့ၣ်လီၤတ့ၢ်အသးသမူသ့ၣ်တဖၣ် အတၢ်ဆၢမုၢ်လၢ်ဒိၣ်ကတၢၢ်န့ၣ်လီၤ. ဃူဃူဆူပတၢ်မၤနၢၤ ပၢဆှၢကမံးတံာ်ကညီပိာ်မုၣ်ကရၢလီၢ်ခၢၣ်သး ယဆိကမိၣ်ဒုးကညီဖိအါဂၤလၢအမ့မ့ၢ်ကညီစဲးနီၣ်မ့ၢ်ဂ့ၤ, တၢ်ဘၣ်ထွဲဒီးကညီမ့ၢ်ဂ့ၤဒုး ဘၣ်ဃးလၢဘူးတံၢ်ဆွေမျိုးအကျါမ့ၢ် တၢ်ဟ့ၣ်လီၤသးလၢမၤထူရၤဒုး ကအိၣ်ညီကိးဒူၣ်ဒဲးဃၣ်ဃၣ်လီၤမ့ၢ်နီၤ, လၢယတၢ်နၢ်ပၢၢ်န့ၣ်မ့ၢ်နီၤ, လၢပဝဲဘူးတံၢ်ဘူးတံၢ်အကျါဒုးမ့ၢ်နီၤ, အဝဲမ့မ့ၢ်လၢပဝဲဒုးပတတဲညီလၢၤဘၣ်မ့ၢ်နီၤ, ဘၣ်မနုၤအဃိလဲၣ်န့ၣ် လုၢ်ထီၣ်သးသမူဒုး ပမ့ၢ်က့ၤဒိးတၢ်ဂ့ၤဒုး စးထီၣ်မၤလၢ ပဖံဖုတုၤဃီၤလၢပပၢ်စူၤဒၣ်လဲာ်ဒုး ပှၤလုၢ်ဒီဒူၣ်ညါမ့ၢ်နီၤ, အဃိန့ၣ် ဒီပုၢ်ဒီဝဲၢ်အါဂၤစ့ၢ်ကီးလၢကညီဖိစဲးနီၣ်အကျါဒုး အမျးကယၤ ပမ့ၢ်တဲလၢမျးကယၤ 99 န့ၣ်မ့ၢ်လီၤနီၤ, လၢဘူးတံၢ်အကျါလၢဟ့ၣ်လီၤသးသမူလၢထံကီၢ်ဒီးပှၤကလုာ်အဂီၢ် ဒ်ပှၤဒူပှၤဃိၤအသိးဒုး ယဆိကမိၣ်ဒုးအါတက့ၢ်လၢအိၣ်လီၤမ့ၢ်နီၤ, အဃိသတးဒီး ပမ့ၢ်က့ၤကွၢ်ဂ့ၤန့ၣ် တၢ်နီၢ်နီၢ်တခီန့ၣ် မ့ၢ်ဝဲဒၣ်ပှၤဒူပှၤဃိၤအမုၢ်နံၤ, ပှၤဒူပှၤဃိၤအီၤဒုးန့ၣ် လၢအပူၤကွံာ်တၢ်ပာ်ဂၢၢ်ပာ်ကျၢၤဝဲလၢအမ့ၢ်ဝဲကီၢ်ခိၣ်စီၤဘးအူကၠံ တၢ်ဟ့ၣ်လီၤက့ၤအသး မုၢ်နံၤတနံၤ လၢပယီၤဒုးဒီး မ့ၢ်ဝဲဒၣ် အာဇာနည်နေ့ ဘၣ်နီၤ, လၢပဒ့ပယီၤပာ်ပနီၣ်ဝဲန့ၣ် သနာ်က့ဒီးထံဖိကီၢ်ဖိကမျၢၢ်တၢ်လုၢ်ထီၣ်သကိးသးသမူ ဒီးပှၤလၢဖံးသကိးမၤသကိးတၢ်လၢကညီ တၢ်ဘၣ်ထွဲလၢတၢ်သဘျ့ဂီၢ်ခဲလၢာ်အဃိန့ၣ် ဒ်မၤထူရၤတၢ်လုၢ်ထီၣ်သးသမူအသိးပှၤအါဂၤမ့ၢ်နီၤ, ဒီးပမ့ၢ်က့ၤကွၢ်လၢစံၣ်စိၤနုာ် လၢပကညီတၢ်စံၣ်စိၤတဲစိၤအပူၤန့ၣ် လၢဟီၣ်ခိၣ်ဒီတဖျၢၣ်နာ်က့သ့ၣ်န့ၣ် ကလုာ်တကလုာ်လၢအကီၢ်ခိၣ်ဒီးသုးခိၣ်ကျၢၢ် ဘၣ်ဟ့ၣ်လီၤက့ၤအသးတနံၤဃီအတီၢ်ပူၤန့ၣ် မ့ၢ်ဝဲဒၣ်ပကညီလီၤမ့ၢ်နီၤ, အဝဲ သုးခိၣ်ကျၢၢ်စဲက့ၣ် သုးခိၣ်စီၤဘး သုးခိၣ်ကျၢၢ်စဲက့ၣ်ဒီးကီၢ်ခိၣ်စီၤဘးအူကၠံန့ၣ် ဘၣ်ဟ့ၣ်လီၤက့ၤအသးသမူတနံၤဃီလီၤ, လၢတၢ်ဂ့ၢ်ဝဲန့ၣ် ဒီးပမ့ၢ်က့ၤကွၢ်န့ၣ် တၢ်လၢလီၢ်ဟီၣ်ကဝီၤသ့ၣ်တဖၣ်လၢအသံဒီးမ့ၢ်ဝဲဒၣ်လၢပကညီဖိလီၤ, လၢပကညီဖိသ့ၣ်တဖၣ်တၢ်နာ်န့ၢ်လိာ်သးညီ ဒီးဘၣ်တၢ်ဆီၣ်တံၢ်မၤနၢၤ ဒီးတၢ်ကူၣ်သံကဒါလိာ်သးကဒဲကဒဲအဖီခိၣ်န့ၣ် တုၤဒၣ်လဲာ်ခဲန့ၣ် ပကညီဖိန့ၣ် တၢ်ဃူတၢ်ဖိးအတၢ်အပတီၢ်တတုၤဝဲဒံးဘၣ် ဒီးတၢ်မၤနၢၤအကျဲစ့ၢ်ကီးန့ၣ် ပဆၢမုၢ်လၢ်လၢကတုၤလၢအချ့ဘၣ်ဆၣ်သနာ်က့န့ၣ် မ့ၢ်ခီၣ်ခါလၢပဘၣ်ကွၢ်လၢအယံၤဖးယံၤဒ်န့ၣ်လီၤ. အဃိသတးဒီးပှၤလၢလုၢ်ထီၣ်က့ၤသးသမူသ့ၣ်တဖၣ်အံၤ အဝဲမ့ၢ်ပှၤလၢလုၢ်ဒိၣ်ပှ့ၤဒိၣ်လီၤ. လၢမၤတ့ၢ်တၢ်လၢတၢ်ပၢဆှၢအပူၤလၢကညီဖိအဂီၢ်မ့ၢ်နီၤ. အဃိသတးဒီး တုၤလၢဖိလံၤသ့ၣ်တဖၣ်လီၤစဲၤတစိၤဘၣ်တစိၤဒီး တၢ်အိၣ်သးအါမံၤအါဖု အါကလုာ်အါကလီၢ်ဒီးလဲၤဝဲတဂၤတကၠိၢ်အိၣ်ဝဲတနီၤစ့ၢ်ကီးလီၤ. ဒ်လဲၣ်ဒ်လဲၣ် ပကညီတၢ်မုၢ်လၢ် တၢ်အါထီၣ်ကျၢၢ်လီၤကီးအပူၤလၢတၢ်ကရၢကရိတဖုဘၣ်တဖုဒီး မ့ၢ်ဒၣ်တၢ်မၤတၢ်လၢပှၤကလုာ်အဂီၢ်လီၤ. ဒ်န့ၣ်အသိးစ့ၢ်ကီး ကမျၢၢ်သ့ၣ်တဖၣ်စ့ၢ်ကီး ထံဖိကီၢ်ဖိမ့ၢ်ဂ့ၤ သုးမုၢ်သံၣ်ဘိသ့ၣ်တဖၣ်မ့ၢ်ဂ့ၤ မုၢ်နံၤလၢပကတုၤဃီၤလၢပတၢ်ဃူတၢ်ဖိးန့ၣ် ပဆၢမုၢ်လၢ်လၢအဆိလီၤ. တၢ်ဃူတၢ်ဖိးန့ၣ် ကဘၣ်တုၤဆိဝံၤမးဒီး ကဘၣ်ခီထီၣ်ဒီးအခါဆူတၢ်မၤနၢၤန့ၣ် ကဘၣ်ဒံးဖးယံၤဒံးနီၤ. အဃိသတးန့ၣ် မ့ၢ်ဝဲဒၣ် ကညီပိာ်မုၣ်ကရၢအလံာ်ဟ့ၣ်ယုၢ်ဒီး ဟ့ၣ်ယုၢ်လၢပာ်စၢၤဝဲလံ လၢအက 12 သီဒီး အကတုၤဝဲဒၣ်လၢအဝဲ မၤထူရၤမုၢ်နံၤ ဖဲတၢ်ပာ်ပနီၣ်ကီၢ်ခိၣ်စီၤဘးအူကၠံသံတနံၤန့ၣ် သနာ်က့ဒီးတချုးဒံးလၢ ဘးအူကၠံဟ့ၣ်လီၤသးသမူဒီး ပှၤဟ့ၣ်လီၤသးသမူဒီဒူၣ်စ့ၢ်ကီးမ့ၢ်နီၤ. အဃိသတးဒီးလၢကီၢ်ခိၣ်စီၤဘးအူကၠံအီၤဒုန့ၣ် အဝဲမ့ၢ်ပှၤတဂၤလၢဘၣ်တၢ်ပာ်ဂၢၢ်ပာ်ကျၢၤအီၤလၢ မၤထူရၤမုၢ်နံၤ ပှၤဒူပှၤဃိၤဆိကတၢၢ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် ဘၣ်ယၤကီၢ်ခိၣ်စီၤဘးအူကၠံန့ၣ် အိၣ်ဖျဲၣ်ထီၣ်ဝဲဒၣ်ဖဲ 1905 နံၣ်မ့ၢ်နီၤ, 1905 နံၣ်ဒီးဖဲ 1950 န့ၣ် အဝဲဟ့ၣ်လီၤက့ၤသးသမူမ့ၢ်နီၤ, ဒီးအဝဲဒၣ်ဖဲ 1905 န့ၣ် အဝဲပကသ့ၣ်ညါလၢ အိၣ်ဖျဲၣ်ထီၣ် 1950 လါအီကူး 12 သီန့ၣ်နီၤ, ဘၣ်အဝဲဘၣ်ဟ့ၣ်လီၤသးသမူ ဒီးအဝဲအိၣ်ဖျဲၣ်ခါဒီး အဝဲအိၣ်ဖျဲၣ်ဝဲဒၣ်လၢ အဝဲပသ့ၣ်ညါလၢထံတၢ်စွ့ကီၢ်ခီဒိၣ်မ့ၢ်နီၤ, လၢပသ့ၣ်ကီၢ်ဆၣ်ဖဲန့ၣ်မ့ၢ်နီၤ, ပသ့ၣ်ကီၢ်ရ့ၣ်ဟီဖဲန့ၣ် ကီၢ်ဆၣ်ဖဲန့ၣ်မ့ၢ်နီၤ, ဒီးသဝီဒီးမ့ၢ်ဝဲဒၣ်ဘဲကယဲၢ်သဝီလီၤမ့ၢ်နီၤ, ပသ့ၣ်ညါလၢအမ့ၢ်ပှၤလၢဟဲလၢန့ၣ်တပၤ, ဒီး အဝဲသံတၢ်လီၢ်တၢ်ကျဲအီၤဒ်န့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် လၢစူၤခဲခဲမ့ၢ်နီၤ, မ့ၢ်ဝဲဒၣ်ဖဲ KNU အဝဲဒၣ်ဖၣ်အၣ်ကီၢ်ရ့ၣ်လၢအဝဲဒၣ်တၢ်ကြဲၢ်ကီၢ်ဆၣ်လီၤဘၣ်ယၤနီၤ, အဝဲဒၣ်ဖဲ ပသ့ၣ်ညါလၢအမ့ၢ်ဝဲဒၣ်ထူၣ်ကီၢ်ကိသဝီဖဲန့ၣ်မ့ၢ်နီၤ, အဝဲသံဝဲဒၣ်ဖဲန့ၣ်န့ၣ် အဝဲန့ၣ်မ့ၢ်ဝဲဒၣ် ကီၢ်ခိၣ်စီၤဘးအူကၠံ တၢ်ဟ့ၣ်လီၤက့ၤသးသမူဃုာ်ဒီးသုးမုၢ်သံၣ်ဘိနီၤ, သနာ်က့လၢအဝဲမဲာ်ညါဒီးပှၤလၢလုၢ်ထီၣ်သးသမူန့ၣ်အိၣ်ဒီဒူၣ်န့ၣ်မ့ၢ်နီၤ, အဝဲသုးမုၢ်သံၣ်ဘိမ့ၢ်ဂ့ၤ သုးဖိသုးခိၣ်သုးနၢ်မ့ၢ်အိၣ်ဒီဒူၣ်န့ၣ်မ့ၢ်နီၤ, ဒီးဖဲအဝဲတၢ်ရဲၣ်တၢ်ကျဲၤဒီးတၢ်တီဘၣ်တၢ်ပာ်ဂၢၢ်ပာ်ကျၢၤထီၣ်လၢအမံၤဟူသၣ်ဖျါလၢအဆိကတၢၢ်လၢတၢ်ပာ်လုၢ်ပာ်ပှ့ၤဒံးဝဲ အတၢ်ကတိၤသ့ၣ်တဖၣ်ဒီးသုးမုၢ်မဆါတနံၤ ကညီတၢ်ပၢၢ်ဆၢဂၢၢ်ကျၢၤဒံးဝဲအီၤဒ်န့ၣ် ပသ့ၣ်ညါလၢအမ့ၢ်ဝဲဒၣ်ကီၢ်ခိၣ်စီၤဘးအူကၠံလီၤမ့ၢ်နီၤ, ဒီးပကတဲလၢပှၤလၢအဂၤသ့ၣ်တဖၣ်ခဲလၢာ် ဒီးအဝဲသံတနံၤဃီစ့ၢ်ကီးဒီး သုးခိၣ်ကျၢၢ်စဲးခ့ဖဲန့ၣ်စ့ၢ်ကီးလီၤမ့ၢ်နီၤ, ဒီးကညီတၢ်စံၣ်စိၤတဲစိၤပူၤဒီးပသ့ၣ်ညါလၢ ကီၢ်ခိၣ်ဒီးသုးခိၣ်ကျၢၢ်သံတနံၤဃီန့ၣ်မ့ၢ်ဒၣ်ပကညီဖိမ့ၢ်နီၤ, အဃိသတးဒီးဒ်လဲၣ်ဒ်လဲၣ်ဂ့ၤ အဝဲတၢ်ဂ့ၢ်တၢ်ကျိၤတၢ်ဂ့ၢ်လၢအလီၤတိၢ်လီၤဆီလၢမ့ၢ်အိၣ်လၢအဂၤတမံၤမံၤအီၤဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်မ့ၢ်နီၤ, အဃိသတးဒီး အဝဲတဟါညါတၢ်ဂ့ၢ်တၢ်ကျိၤတၢ်ကစီၣ်ဒီးကမ့ၢ်ဒၣ်ထဲလီၤ, တၢ်ဂ့ၢ်တၢ်ကျိၤအဂၤဒီး လီၤတိၢ်လီၤဆီတအိၣ်ဘၣ်, တၢ်ကစီၣ်မ့ၢ်လီၤတိၢ်လီၤဆီမ့ၢ်အိၣ်ဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်သ့ၣ်တဖၣ်လၢခံတပတီၢ်န့ၣ်န့ၣ်လီၤ. အဃိန့ၣ်ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စူၢ်လၢ်လၢ်မ့ၢ်ဂ့ၤ, ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢအဂ့ၤခဲလၢာ်နီၤ, တၢ်ဘျုး.